ဖဲန့ၣ် ဒ့မုၣ်ဖိန့ၣ်အိၣ်န့ၣ်အသးတမုာ်မး, ဝံၤလီၤဘျီန့ၣ်န့ၣ် တၢ်တမုာ်တခုၣ်လၢၤဘၣ်, ဘၣ်အိၣ်တ့ၢ်လံဒဲပူၤတဂၤ, ကွၢ်ဝဲဒၣ် တၢ်ဒီပုၢ်ဝဲၢ်နွံဂၤအလီၢ်အကျဲဒီး မၤဝဲတဘၣ်နီတစိၤလၢၤဘၣ်. အဝဲစးထီၣ်ဖဲ တၢ်ဒီပုၢ်ဝဲၢ်နွံဂၤ ဟးထီၣ်ဆၢကတီၢ်န့ၣ်န့ၣ်ဒီး အဝဲတပိာ်တၢ်တဲတၢ်နီတမံၤလၢၤဘၣ်န့ၣ်လီၤ. ဒီးအဝဲတပိာ်တၢ်တဲတၢ်ဘၣ်ဒီး အိၣ်စ့ၢ်န့ၣ် ဒ်သိးတၢ်သယုၢ်သညိလၢၤဘၣ် အဝဲတတဲလၢၤဘၣ်နီၤ. ဘၣ်တနံၤန့ၣ်န့ၣ် စီၤပၤအပျဲၢ်သ့ၣ်တဖၣ်န့ၣ် အဝဲဟးလူၤဃုန့ၢ်ဝဲဒၣ် ကစီၤပၤဝဲန့ၣ် အဝဲအဖိခွါအမါ, အဃိသတးန့ၣ် ဟးဃုဝဲတဘၣ်နီတစိၤဘၣ်. ဘၣ်တနံၤန့ၣ်န့ၣ် စီၤပၤအပျဲၢ်ဒူၣ်န့ၣ် ဟးဒီးကသံၣ်တဲာ်ကဆီလီၤဘျီန့ၣ်န့ၣ် အဝဲဟဲထံၣ်ဝဲဒၣ်လၢသုးခိၣ်ပီၣ်လဲၣ်ကျါဝဲန့ၣ်န့ၣ် ဟဲထံၣ်ဝဲဒၣ်ဒဲတဖျၢၣ် ဒီးအဝဲသ့ၣ်ကိးဂီၤတဂၤဝဲဒၣ် ဒဲတဖျၢၣ်န့ၣ်လီၤ. ဝံၤလီၤဘျီန့ၣ်န့ၣ် စီၤပၤအပျဲၢ်သ့ၣ်တဖၣ်န့ၣ်န့ၣ် စံၣ်လီၤဒီးလဲၤနုာ်ဝဲဒၣ်လၢဒဲပူၤဒီး ထံၣ်ဝဲဒၣ်တၢ်ပိာ်မုၣ်ဖိတဂၤလီၤ. အဝဲသ့ၣ်ကွၢ်ဝဲဝဲတၢ်ပိာ်မုၣ်ဖိတဂၤလၢလီၤကွံာ်လီၤ. ပဘၣ်သးန့ၣ်ဒီးစီၤပၤဖိခွါတကၠီဒီလီၤ, အလဲၤလီၤအသးလီၤ. အဃိသတးန့ၣ်န့ၣ် ပကဘၣ်က့ၤကိးတၢ်ပိာ်မုၣ်ဖိတဂၤအံၤ လၢပကစီၤပၤအအိၣ်လီၤ. ဖဲန့ၣ်အဝဲသံကွၢ်ဝဲဒၣ် တၢ်ပိာ်မုၣ်ဖိန့ၣ်, နအိၣ်ဖဲအံၤတဂၤလၢ် နဝဲကိးနမံၤယဲလဲၣ်, နဒီပုၢ်ဝဲၢ်တအိၣ်ယၤမတၤ, သံကွၢ်ဝဲနာ်က့ တၢ်ပိာ်မုၣ်ဖိန့ၣ်တတဲဘၣ်န့ၣ်လီၤ. နာ်က့ဒ်လဲၣ်ဒ်လဲၣ်န့ၣ် တဝၤသံကွၢ်ဝဲမၤဖဲလဲၣ်ဖဲလဲၣ် အဝဲတတဲဆၢဘၣ်န့ၣ်လီၤ. နာ်က့ စီၤပၤအပျဲၢ်တရူၢ်န့ၣ် ဘၣ်သးဝဲဒၣ်ဒီး စီၤပၤဖိခွါအဃိန့ၣ် အဝဲသ့ၣ် ကၠီထီၣ်ဝဲတၢ်ပိာ်မုၣ်ဖိဝဲဒီးက့ၤကိးဝဲလၢစီၤပၤအနီၢ်န့ၣ်လီၤ. ဒီးက့ၤကိးဝဲလၢစီၤပၤအနီၢ်ဒီး စီၤပၤအပျဲၢ်သ့ၣ်တဖၣ်န့ၣ် က့ၤဆှီထီၣ်ဝဲဒၣ်လၢစီၤပၤအအိၣ်, တဲဝဲကစၢ်စီၤပၤဧၢ, ခဲကဲအံၤဒ်သိးနလီၤကီနဒဲမုၣ်အသိးန့ၣ် ခဲပဃုန့ၢ်နၤဘၣ်လံ, ပဘၣ်သူၣ်ဘၣ်သးကစီဒီလီၤ. အဃိသတးန့ၣ်န့ၣ် ပကဟဲကၠီၣ်ပၠးနၤ တၢ်ပိာ်မုၣ်ဖိဝဲန့ၣ်, အဃိသတးန့ၣ်န့ၣ် နမ့ၢ်ဘၣ်သးဒီး ပကဒိးတ့ဒူၣ်ဖျိးဒီးနဖိခွါလီၤ. ဖဲန့ၣ်ဝဲဟဲတွံၢ်ဃီၤဝဲတၢ်ပိာ်မုၣ်ဖိဝဲန့ၣ် လၢစီၤပၤမဲာ်ညါဒီး စီၤပၤကွၢ်ဝဲဒၣ်တၢ်ပိာ်မုၣ်ဖိဝဲန့ၣ် လၢအလီၤကွံာ်အဃိသတးန့ၣ် ဘၣ်သးန့ၢ်ဝဲဒၣ်အဖိခွါကစီဒီလီၤ. နာ်က့အဝဲတသံကွၢ်ဝဲတၢ်နီတမံၤဘၣ်. အဃိသတးန့ၣ် နမ့ၢ်ဝဲက့ၤ ကတဲာ်ကတီၤန့ၢ်ဝဲ အဝဲ အဖိခွါ အမါန့ၣ်အလီၢ်အကျဲ, တၢ်ပိာ်မုၣ်ဖိဝဲန့ၣ် အလီၢ်အကျဲ လၢကမံကအီၣ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် စီၤပၤန့ၣ်ကိးဃီၤအဖိခွါဒီး တဲဝဲဒၣ်ပဃုန့ၢ်နမါဘၣ်လံနီၤ. အဃိသတးန့ၣ်န့ၣ် တၢ်ပိာ်မုၣ်ဖိဝဲန့ၣ် နလဲၤထံၣ်ဒီးအသ့န့ၣ်လီၤ. ဖဲန့ၣ်န့ၣ် အဝဲလဲၤ ဖိခွါန့ၣ် လဲၤကွၢ်ဝဲဒၣ်လၢပှၤကတဲာ်ကတီၤန့ၢ်ဝဲ တၢ်ပိာ်မုၣ်ဖိန့ၣ်အလီၢ်အကျဲဒီး ကွၢ်ဝဲဒီးဘၣ်သူၣ်ဘၣ်သးဝဲလီၤ. ဘၣ်ဆၣ်သနာ်က့ အဝဲတတဲတၢ်နီတဖျၢၣ်ဘၣ်. ဖဲန့ၣ်လီၤဘျီန့ၣ်န့ၣ် ဟဲက့ၤတဲဝဲအပၢ် လီၤတံၢ်လံ, ယဘၣ်သးကစီဒီလံနီၤ. အဃိသတးန့ၣ်န့ၣ် အဝဲကတဲာ်ကတီၤန့ၢ်ယၤတၢ်ဖျီမုၢ်နံၤမုၢ်သီ လၢယကဖျီယသးန့ၣ်လီၤ. ဖဲန့ၣ်လီၤဘျီန့ၣ်န့ၣ် ပှၤ ကဲစီၤပၤအပျဲၢ်ဒူၣ်န့ၣ် ကတဲာ်ကတီၤလီၤဝဲဒၣ် ဒီးလီၤ တၢ်အီၣ်တၢ်အီမၤလီၤဝဲဒၣ်ကသံၣ်ကဆီသ့ၣ်တဖၣ်န့ၣ် ဒီးမိၢ်ပှဲၤသ့ၣ်တဖၣ်ဃ့လၤလၤဖးဒိၣ် ဝံၤလီၤဘျီန့ၣ်န့ၣ် အဝဲကစးထီၣ်ဖျီဝဲဒၣ် အဖိခွါသ့ၣ်န့ၣ်ဖးဆၢကတီၢ်ဘၣ်လံနီၤ. ဒီးတုၤမ့ၢ်လၢအသ့ၣ်န့ၣ်ဖးဆၢကတီၢ်ဘၣ်ဒီး တၢ်တ့တၢ်ဖျီအမူး အဝဲဘၣ်ထီၣ်လီၤဒီး ပှၤဒိးတ့ဒူၣ်ဖျိးဝဲဒၣ် စီၤပၤဖိခွါဝဲန့ၣ်ဒီး တၢ်ပိာ်မုၣ်ဖိဝဲန့ၣ်လီၤ. တုၤမ့ၢ်ပှၤဒိးတ့ဒူၣ်ဖျိးဝံၤလီၤဘျီန့ၣ်န့ၣ် အဝဲလၢခံတနံၤ တသီခံသီန့ၣ် အဝဲစီၤပၤဖိခွါန့ၣ် အဝဲကွၢ်ဃီၤဝဲအမါဒီး သံကွၢ်ဝဲဒၣ်, နဟဲအိၣ်ဖဲမုၢ်ယၤနီၤ, နတၢ်ဖိမုၣ်ဖိဝဲန့ၣ် တတဲဆၢတၢ်နီတမံၤဘၣ်နီၤ. ဘျီစီၤပၤဖိခွါန့ၣ် ပှၤတဂၤယသံကွၢ်တၢ်တတဲတၢ်ဘၣ်, ပသံကွၢ်ဝဲအကိးနမံၤယၤလီၤ, အဝဲတတဲဆၢဝဲဘၣ်, မၤဒ်လဲၣ်ဒ်လဲၣ်တတဲဆၢဝဲဘၣ်. ဝံၤလီၤဘျီန့ၣ်န့ၣ် စီၤပၤဖိခွါန့ၣ်သးတိၢ်ထီၣ်ဒီး အဝဲက့ၤတဲပျးဝဲဒၣ်အပၢ်, ပၢ်ဧၢ, နဃုန့ၢ်ယမါတဂၤဒီး ယဘၣ်သးကစီၣ်ဒီးလံ. ဘၣ်ဆၣ်သနာ်က့ အဝဲတဲတၢ်တသ့ဘၣ်, အတတဲတၢ်နီတဖျၢၣ်ဘၣ်. ဝံၤလီၤဘျီန့ၣ်န့ၣ် စီၤပၤန့ၣ် ဆိကမိၣ်ထီၣ်ဝဲဒၣ်မ့ၢ်ဒီး အဝဲဟဲတုၤဝဲ ပတတဲဘၣ်တၢ်နီတဖျၢၣ်ဘၣ်, ပဖျီဒီးဝံၤလံ, တတဲဘၣ်တၢ်နီတဖျၢၣ်ဘၣ်ဒီး ဒ်သိးယဖိခွါတဲဒီး ယကဘၣ်ကိးအီၤလၢ ယခီၣ်ထံးဒီးဘၣ်သံကွၢ်တၢ်လီၤ. ဖဲန့ၣ်န့ၣ် တၢ်ပိာ်မုၣ်ဖိဝဲန့ၣ် ဘၣ်တၢ်လဲၤကိးအီၤလၢစီၤပၤခီၣ်ထံးဒီး စီၤပၤသံကွၢ်နမံၤဒ်လဲၣ်, ပှၤကိးနမံၤဒ်လဲၣ်, အဝဲတတဲဆၢဝဲဘၣ်. ဒီးစီၤပၤတဲဝဲဒၣ်, ဒီးနကဲပှၤကညီဒီတဂၤညါ မ့ၢ်နတဲတၢ်တသ့ဘၣ်, နတဲတၢ်မ့ၢ်တသ့ဘၣ်ဆၣ်သနာ်က့ အသီအူအါအါဒီး နကဘၣ်တဲလၢအဘၣ်လီၤမး. အဝဲတတဲဘၣ်. ဖဲန့ၣ်လီၤဘျီန့ၣ်န့ၣ် စီၤပၤန့ၣ် ဃုထၢဝဲအဒ့မုၣ်ဝဲန့ၣ် မ့ၢ်ကမၣ်လၢအဂီၢ်လံဧါ. အဃိသတးန့ၣ် သံကွၢ်တၢ်တမံၤမံၤတန့ၢ်ဘၣ်. သံကွၢ်ဝဲတပူၤပူၤဧါ တတဲဆၢဘၣ်အဃိသတးန့ၣ် စီၤပၤန့ၣ်သးဒိၣ်ထီၣ်ဝဲဒၣ်ဒီး အတဲဝဲဒၣ်, စးထီၣ်မုၢ်တနံၤဆူညါန့ၣ် တၢ်ပိာ်မုၣ်ဖိဝဲန့ၣ် တဘၣ်ကဲလၢ ယဖိခွါအမါလၢၤဘၣ်. အဝဲယကမၤကွၢ်တုၤလၢတဲဒၣ်လီၤ. ဖဲန့ၣ်လီၤဘျီန့ၣ်န့ၣ် မၤဝဲလဲၤပာ်အီၤ တၢ်ပိာ်မုၣ်ဖိဝဲန့ၣ်လၢ ဒ်သိးတၢ်ပူၤလၢတၢ်ခံးသူ ကမၤကွၢ်ဝဲ ကမၤဝဲတုၤလၢအတၢ်တဲဒၣ်. ဒီးဖဲန့ၣ်န့ၣ်န့ၣ် အဝဲစီၤပၤန့ၣ် တဲပာ်လီၤဝဲဒၣ် အပျဲၢ်သ့ၣ်တဖၣ်လၢ တၢ်ပိာ်မုၣ်ဖိန့ၣ် ဒိးတၢ်အီၣ်န့ၣ် ဘျဲးဘျဲးတဘျဲးဘျဲး, ဒီးတၢ်ဖံးတၢ်ညၣ်န့ၣ် ဒိးအီၤတဂ့ၤ, ဒိးအီၤထဲတၢ်ဃံတၢ်ကွဲလီၤ. မ့ၢ်အဝံအနါမ့ၢ် ဒ်လဲၣ်တတဲတၢ်ဘၣ်အဃိသတးန့ၣ်န့ၣ် ကကဲထီၣ်တၢ်ဟးဂူာ်ဟးဂီၤလၢ ပစီၤပၤအစၢၤသွဲၣ်လီၤ. အဃိသတးန့ၣ်န့ၣ် ပဃုထၢဝံၤလံဘၣ်ဆၣ်သနာ်က့ အဝဲ ပတသ့ၣ်ညါဘၣ်အဃိသတးန့ၣ် ပမၤကမၣ်ဘၣ်လံ. အဃိသတးန့ၣ် ပကဘၣ်မၤ အဃိသတးန့ၣ်န့ၣ် စးထီၣ်ဖဲန့ၣ်န့ၣ် ပှၤတဒုးအီၣ်ဒုးအီလၢၤဘၣ်နီၤ, တၢ်ပိာ်မုၣ်ဖိဝဲန့ၣ် တအီၣ်ဘၣ်အီဘၣ်လၢၤဘၣ်နီၤ. ဝံၤလီၤဘျီန့ၣ်န့ၣ် အအီၣ်တၢ်ဃံတဖၣ်န့ၣ် ပှၤလဲၤကွံလီၤန့ၣ်အကန့ၣ် အဝဲဘၣ်အီၣ်ဝဲဒၣ်တၢ်ဃံဝဲန့ၣ် ဘျဲးဘျဲးတဘျဲးဘျဲးဒီး တၢ်လၢအလိၣ်ဘၣ်ဝဲသ့ၣ်တဖၣ်နာ်က့ အဝဲတတဲဝဲဘၣ်အဃိသတးန့ၣ် ပှၤမၤနးနးတကလုာ်လီၤ. ဒီးစီၤပၤန့ၣ် ဟ့ၣ်လီၤတၢ်ကလုၢ်တဲတဲလီၤ, အဝဲတဘၣ်ဒိဒိအီၤတဂ့ၤ လီၤဘၣ်မၤဆါသး, မ့ၢ်တတဲတဆံန့ၣ် တဒိဒိအီၤဘၣ်. အဃိသတးန့ၣ်န့ၣ် တနံၤဘၣ်တနံၤ တသီဘၣ်တသီန့ၣ် ပှၤလဲၤသံကွၢ်အီၤ တတဲဘၣ်တတဲဘၣ်န့ၣ်လီၤ. လီၤဖဲန့ၣ်လီၤဘျီန့ၣ် စီၤပၤတဲဝဲဒၣ်, ပှၤတဂၤအံၤ ပတဲတၢ်တန့ၢ်ဘၣ် သံကွၢ်တၢ်တန့ၢ်ဘၣ်, မၤဒ်လဲၣ်တန့ၢ်နီတပူၤဘၣ်အဃိသတးန့ၣ်န့ၣ် ပကမၤတုၤလၢအဆါဘ့ၣ်ဆါကုလီၤ. ဖဲအလဲၤအိၣ်ဒီးစီၤပၤလၢ နီၢ်ပူၤဆၢကတီၢ် ဖဲစီၤပၤအအိၣ်န့ၣ်နီၤ, တၢ်ဆၢကတီၢ်ပူထီၣ်ဝဲဒၣ်လၢ ကပှဲၤဝဲဒၣ် 7 နံၣ်န့ၣ်လီၤ. အိၣ်တုၤဖဲအစးလါလၢ တၢ်မၤကီမၤခဲအီၤ ဒီးတၢ်ကမၣ်သံအီၤ အဝဲအိၣ်တ့ၢ်ဒၣ်ထဲ 3 လါအဂီၢ်န့ၣ်လီၤ. အဝဲတၢ် 7 နံၣ်တီၢ်ပူၤန့ၣ် အိၣ်တ့ၢ်ဝဲဒၣ် 3 လါအဃိသတးန့ၣ်န့ၣ် အဝဲတိၢ်နီၣ်ဝဲဒၣ် အမုၢ်နံၤမုၢ်သီအလါအဆၢကတီၢ် ဘၣ်ဆၣ်ဒီးလၢ အဝဲၢ်သ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်လၢ ဒဲပူၤန့ၣ်, အဃိသတးန့ၣ်န့ၣ် အဝဲ ကီအုၣ်ကီသးလီၤနီၤ, တူၢ်တၢ်နးတၢ်ဖှီၣ်လီၤနီၤ. ဖဲန့ၣ်လီၤဘျီန့ၣ် စီၤပၤန့ၣ် ကွၢ်ဝဲဒၣ်ပှၤတဂၤအံၤ, တၢ်ပိာ်မုၣ်ဖိဝဲအံၤ ပမၤထဲလဲၣ်ထဲလဲၣ် အနံၣ်တဖၣ်နံၣ် အလါတဖၣ်လါ, ဘၣ်ဆၣ်သနာ်က့ အဝဲတတဲဘၣ်အဃိသတးန့ၣ်န့ၣ် တလီၤဆီလၢၤဘၣ်. ပကမၤသံကွံာ်အီၤလီၤ. အဃိသတးန့ၣ်န့ၣ် အဝဲသ့ၣ်သ့ၣ်နီၣ်ဖးဆၢကတီၢ်လၢ ကမၤသံဝဲဒၣ်မုၢ်နံၤမုၢ်သီန့ၣ် အကဲလီၤသးဒီးအဝဲၢ်န့ၣ် ကဟဲက့ၤ အန့ၣ်အဆၢကတီၢ်နၣ်ရံၣ်လီၤ. စီၤပၤပာ်ပနီၣ်ဝဲဒၣ်တၢ်ဆၢကတီၢ်, ဖဲန့ၣ်လီၤဘျီန့ၣ် စီၤပၤတဲဝဲတဘၣ်ဒုးအီၣ်ဒုးအီတၢ်လၢၤတဂ့ၤနီၤ. အဃိသတးန့ၣ်န့ၣ် ပကမၤအီၤတုၤလၢဆါဘ့ၣ်ဆါကုၢ်မတၤ, ဒီးစီၤပၤန့ၣ်သ့ၣ်နီၣ်ဖးဆၢကတီၢ်လၢ ကမၤဝဲပှဲၤဖးဒိၣ်တမံၤလၢ ကမၤသံဝံတၢ်ပိာ်မုၣ်ဖိဝဲန့ၣ်လီၤ. ဝံၤလီၤဘျီန့ၣ် အဝဲဟ့ၣ်လီၤတၢ်ကလုၢ်လၢ စီၤပၤအပျဲၢ်သ့ၣ်တဖၣ်ဒီး စီၤပၤသ့ၣ်တဖၣ်အပျဲၢ်သ့ၣ်တဖၣ်န့ၣ် အဝဲကဘၣ်လူၤ ဘိးဘၣ်သ့ၣ်ညါဝဲဒၣ်လၢထံဖိကီၢ်ဖိသ့ၣ်တဖၣ် လၢတၢ်ပိာ်မုၣ်ဖိဝဲအံၤန့ၣ် ကဘၣ်မ့ၢ်ဝဲဒၣ်တၢ်ဝံသနာ်လီၤ. အဝဲမ့ၢ်အိၣ်လၢပထံပကီၢ် လၢပနီၢ် လၢပသိၣ်ပကျါဒီး ကအီၣ်ကွံာ်ဝဲဒၣ် ပဘီပမုၢ်သ့ၣ်တဖၣ်ခဲလၢာ်ခဲဆ့ ကမၤဟးဂီၤကွံာ်ဝဲဒၣ်, အဃိသတးန့ၣ် ပပာ်တသ့လၢၤဘၣ်န့ၣ်လီၤ. ပိာ်မုၣ်ဖိဝဲစးလၢပထံၣ်ဘၣ်န့ၣ် လီၤဆီဒၣ်တမံၤလီၤလၢ အဝဲတတဲဒၣ်တခါလီၤဘျီန့ၣ်န့ၣ် ပတသ့ၣ်ညါတၢ်နီတမံၤဘၣ်အဃိသတးန့ၣ် ပပာ်အီၤလၢနီၢ်ပူၤလၢပထံပကီၢ်တသ့ဘၣ်အဃိသတးန့ၣ်န့ၣ် အဝဲဆၢတဲာ်လီၤဝဲဒၣ်လၢကမၤသံဝဲန့ၣ်လီၤ. ဖဲန့ၣ်န့ၣ်စီၤပၤန့ၣ် တဲဝဲဒၣ်ပကမၤသံအီၤန့ၣ် တမ့ၢ်ပကမၤသံအီၤယိယိဘၣ်. ပကမၤသံအီၤလၢဆါသူၣ်ဆါသးလၢဟီၣ်ခိၣ် လၢပတၢ်အိၣ်မူပူၤန့ၣ်လီၤ. အဃိသတးန့ၣ်န့ၣ် အဝဲ စီၤပၤအပျဲၢ်သ့ၣ်တဖၣ်န့ၣ်န့ၣ် ဒ်စီၤပၤဟ့ၣ်လီၤတၢ်ကလုၢ်အသိးန့ၣ် အဝဲသ့ၣ်လူၤဘိးဘၣ်သ့ၣ်ညါဝဲလၢထံဖိကီၢ်ဖိဒီး အဝဲသ့ၣ်ကတဲာ်ကတီၤဝဲဒၣ် လၢတၢ်ကမၤသံအီၤအလီၢ်န့ၣ်လီၤ. ဒီးတၢ်ကမၤသံလၢအလီၢ်န့ၣ်န့ၣ် အပျဲၢ်သ့ၣ်တဖၣ်န့ၣ် ဘၣ်မၤဝဲဒ်လဲၣ်န့ၣ်လီၤ. တၢ်လီၢ်ဖးလဲၢ်စံပျီ ဒီတဘ့ၣ်ဝဲန့ၣ်န့ၣ် ပှၤကဘၣ်ပူၣ်ထီၣ်ဝဲဒၣ် သ့ၣ်မုၢ်ဝဲဒၣ် ဖဲတၢ်လီၢ်ဖးလဲၢ်ဝဲန့ၣ်ဒီး တၢ်ပိာ်မုၣ်ဖိန့ၣ် ဘၣ်တၢ်ပာ်လၢ သ့ၣ်မုၢ်ခၢၣ်သးဒီးကဘၣ်တၢ်ဒွဲၣ်အူကွံာ်အီၤဝဲ လၢဃုာ်တသ့ဂဲၤတသ့ဘၣ် အူအီၣ်ဝံၤထံလၢ ပကတဲအကူအကါ အစုအခီၣ်အဃံအကွ့ တဘၣ်သးထံၣ်တၢ်နီတမံၤလၢၤဘၣ်. အဃိသတးန့ၣ်န့ၣ် အဝဲသ့ၣ်မၤဝဲဒၣ်မူးဖးဒိၣ်ပှဲၤဖးဒိၣ်လၢ ကမၤသံဝဲတၢ်ပိာ်မုၣ်ဖိဝဲ လၢပှၤထံၣ်ဒီး လၢလီၤလိၢ်လီၤလးလၢပှၤမဲာ်ပူၤဒီး ဆါသူၣ်ဆါသးန့ၣ်လီၤ. ဖဲန့ၣ်န့ၣ် စီၤပၤအပျဲၢ်သ့ၣ်တဖၣ်န့ၣ် ကတဲာ်ကတီၤတၢ်န့ၣ် တၢ်ဆၢကတီၢ်အိၣ်တ့ၢ်ဝဲ 3 လါတအိၣ်လၢၤဘၣ် အိၣ်တ့ၢ်ဖဲအ 7 လီၤ. ဝံၤလီၤဘျီန့ၣ်န့ၣ် တၢ်ပိာ်မုၣ်ဖိန့ၣ်သ့ၣ်ညါဝဲဒၣ်လၢ ယမ့ၢ်တဲထီၣ်ဒ်န့ၣ် ပှၤတမၤသံယၤဘၣ်. နာ်က့ ယမ့ၢ်တဲထီၣ်ဒ်န့ၣ် ယတန့ၢ်ဘၣ်လၢယကၠီတဖၣ်န့ၣ်လၢၤဘၣ်. နာ်က့ဟီၣ်ခိၣ်ချၢအံၤ ပှၤလၢအဲၣ်ယၤဒိၣ်ကတၢၢ်န့ၣ် မ့ၢ်ဒၣ်ကၠီသ့ၣ်တဖၣ်အံၤလီၤ. အဃိသတးန့ၣ်န့ၣ် အဝဲ ဆိကမိၣ်ဝဲတဘၣ်လၢၤဘၣ် ဒ်လဲၣ်ဒ်လဲၣ်ဂ့ၤန့ၣ် သံဂ့ၤမူဂ့ၤန့ၣ် ယကတူၢ်တၢ်ကတိၤတုၤလၢ ယကၠီမၢလီၤယၤတစုန့ၣ်လီၤ. ဖဲန့ၣ် ပကတဲအသီယံာ်ထီၣ်ဒီး အိၣ်တ့ၢ်ဖဲအ 7 ဒီး အိၣ်တ့ၢ်ဖဲအသီလီၤ. ဖဲတၢ်တသီန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် လဲၤဘၣ်တၢ်ဘိးဘၣ်သ့ၣ်ညါတၢ်ကွဲမုာ်သ့ၣ်တဖၣ်န့ၣ် အဝဲသ့ၣ်ဟဲလီၤ. ဒီးဟဲလီၤဘျီန့ၣ်န့ၣ် ပှၤမၤလီၤဝဲဒၣ်တၢ်လီၢ် လၢစီၤပၤတနွံတနွံန့ၣ် အဝဲကအိၣ်ဝဲဒၣ် တဘီတမုၢ်တဘီတမုၢ်န့ၣ် ကအိၣ်ဝဲဒၣ်လၢအဖှဲးလၢ လၢတၢ်ပာ်ဖှိၣ်တခါတခါတခါန့ၣ် ဝးကဝီၤဝဲဒၣ် သ့ၣ်မုၢ်ဝဲန့ၣ် ဖးလဲၢ်က့ ဒီးလၢတၢ်ခၢၣ်သးန့ၣ် ဘၣ်တၢ်ကတဲာ်ကတီၤန့ၢ် တၢ်ပိာ်မုၣ်ဖိလၢ ကအိၣ်ဝဲဒၣ်တၢ်ခၢၣ်သးဝဲန့ၣ် ဒီးဖဲန့ၣ်လီၤဘျီန့ၣ်န့ၣ် ပှၤကကွၢ်ဒီးတုၤလၢ မ့ၣ်အူန့ၣ်ကဲထီၣ်ဝဲဒၣ် ဒီးအီၣ်ကွံာ်ဝဲတၢ်ပိာ်မုၣ်ဖိဝဲန့ၣ်တစုန့ၣ်လီၤ. ဒီးဖဲန့ၣ်န့ၣ် စီၤပၤအမျီၤန့ၢ်သ့ၣ်တဖၣ်န့ၣ်န့ၣ် တၢ်ကဆၢကတီၢ်ဘၣ်အိၣ်တ့ၢ်တသီလီၤ. အဃိသတးန့ၣ်န့ၣ် ဘီမုၢ်သ့ၣ်တဖၣ်န့ၣ် ဟဲလၢတဂၤလၢအဘီအမုၢ်တဂၤလၢအဘီအမုၢ်, ဒီးပှၤလၢတၢ်ကွဲမုာ်သ့ၣ်တဖၣ်န့ၣ်ဟဲဒီး အဝဲကကွၢ်ကီဒီးဝဲဒၣ်တၢ်ပိာ်မုၣ်ဖိဝဲအံၤ ကဘၣ်တၢ်ဒွဲၣ်အူကွံာ်အီၤန့ၣ်လီၤ. ဖဲန့ၣ် တသီတီၢ်ပူၤန့ၣ်န့ၣ် အဝဲတၢ်ပိာ်မုၣ်ဖိဝဲန့ၣ် အခါဘၣ်လၢ တၢ်ကမၤသံအနံၤလီၤဘျီန့ၣ်န့ၣ် ဘၣ်တၢ်ဆှၢထီၣ်အီၤဒီတဂၤညါ, အစုအခီၣ်ဒ်သိးဃုာ်ဝဲတန့ၢ်ဘၣ်. ဝံၤလီၤဘျီန့ၣ်န့ၣ် တၢ်မၤဘၢတဂၤအမဲာ် ဒ်သိးအဝဲသ့ၣ်တထံၣ်တၢ်နီတမံၤတဂ့ၤ. ဖဲန့ၣ်အဃိသတးန့ၣ်န့ၣ် အခါဘၣ်လၢနံၤဝဲန့ၣ်န့ၣ် ဒီးတၢ်ဖီၣ်ဆှၢထီၣ်ဒီး တၢ်လဲၤပာ်အီၤလၢတၢ်ခၢၣ်သး လၢတၢ်ကဒွဲၣ်အူအီၤအဂီၢ်န့ၣ်လီၤ. အဝဲလိၣ်ဘၣ်တၢ်မၤစၢၤ, ဘၣ်ဆၣ်သနာ်က့ အဝဲတဃ့ဝဲတဘူၣ်ဘၣ်နီၤ. အဃိသတးအဝဲဆိကမိၣ်ဝဲဒၣ်လၢတၢ်အိၣ်မူပူၤ ယမ့ၢ်တဲထီၣ်တၢ်ဒီး ယကပူၤဖျဲးဒီးတၢ်သ့ၣ်တဖၣ်အံၤလီၤ. ယမ့ၢ်တတဲဘၣ်ဒီး ယတပူၤဖျဲးဘၣ်န့ၣ်လီၤ. ဖဲန့ၣ်ဆၢကတီၢ်လီၤဘျီန့ၣ်န့ၣ် တၢ်ဆၢကတီၢ်ဘၣ်လံလၢ ကဘၣ်တၢ်ဒွဲၣ်ထီၣ်ဝဲဒၣ်မ့ၣ်အူသ့ၣ်တဖၣ်န့ၣ်လီၤ. သ့ၣ်မုၢ်သ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ်န့ၣ် တၢ်ဆၢကတီၢ်န့ၣ် အိၣ်တ့ၢ်ဂ့ၤ လၢအဝဲတတိၤဒီး 7 နံၣ်တီၢ်ပူၤန့ၣ် အိၣ်တ့ၢ်ဖဲအနၣ်ရံၣ်ဖိန့ၣ်လီၤ. ဒီးဖဲန့ၣ်န့ၣ်န့ၣ် တၢ်စးထီၣ်ဒွဲၣ်ဝဲဒၣ်မ့ၣ်အူ, သ့ၣ်မုၢ်ဝဲန့ၣ်, သ့ၣ်မုၢ်ဝဲန့ၣ်ကဲၤဝဲဒၣ် တဆီဘၣ်တဆီ, တတီၤဘၣ်တတီၤန့ၣ်, အဝဲန့ၣ် အဘ့ၣ်ကိၢ်အူထီၣ်န့ၣ်သ့ၣ်ညါဝဲလံ. တၢ်ဆၢကတီၢ်အိၣ်တ့ၢ်ဖဲ အနၣ်ရံၣ်ဖိဝဲန့ၣ်န့ၣ် အဝဲအဲၣ်ဒိးဃ့တၢ်မၤစၢၤ, အဲၣ်ဒိးတဲထီၣ်က့ၤတၢ်, ဘၣ်ဆၣ်သနာ်က့ အဝဲကတူၢ်သံက့ၤအသးလီၤ. ဖဲန့ၣ်မ့ၣ်အူသ့ၣ်တဖၣ်န့ၣ်ဟဲ အီၣ်ဝဲဒၣ်ကယီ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 , အဝဲသ့ၣ်ညါဝဲလၢ ကိၢ်လူၢ် အဝဲဃိးဂဲၤနာ်က့ ပှၤန့ၢ်ဘၣ်ဖးလဲၢ်အီၤ, ပှၤဒိကျိၣ်ဒိကွဲၤဒိမိၢ်သ့ၣ်တဖၣ် ဒီးဖဲမ့ၣ်အူကအီၣ်ကတုၤလၢအဆၢကတီၢ်န့ၣ် 7 နံၣ်ပှဲၤထီၣ်ဝဲဒၣ် တီသီဖဲနၣ်ရံၣ်ဝဲန့ၣ်, ဒီးအဒီပုၢ်ဝဲၢ်ခွါနွံဂၤန့ၣ် အဝဲဟဲယူၤဝဲဒၣ်လၢမူခိၣ်ဒီး အဝဲဟဲကၠီထီၣ်က့ၤ အဒ့မုၣ်တဂၤန့ၣ်, ဒီးယူၤကၠီက့ၤဝဲဒၣ်ဒီး မ့ၣ်အူအီၣ်တန့ၢ်လၢၤဘၣ်န့ၣ်လီၤ. စီၤပၤသ့ၣ်တဖၣ်န့ၣ် ကွၢ်ထွဲဝဲဒၣ်အခံဒီး ကၢ်လီၤ တၢ်တဂၤအံၤ ပဆိကမိၣ်လၢတၢ်ဝံသနာ်ဒီး အဝဲကဲဝဲဒၣ်လၢပှၤသူအပူၤအဂီၢ်မး, ပမၤတၢ်အံၤကမၣ်လီၤမး တဲဝဲဒၣ်. အဃိသတးတၢ်ဒီပုၢ်ဝဲၢ်နွံဂၤန့ၣ်န့ၣ် အဝဲက့ၤစိာ်ဃီၤဝဲဒၣ်ဒီပိာ်မုၣ်ဖိဝဲန့ၣ်ဒီး က့ၤယူၤစိာ်က့ၤဝဲဒၣ်လၢအစံၣ်ဒဲးန့ၣ်လီၤ. ဝံၤလီၤဘျီန့ၣ် အဝဲသ့ၣ်ဘ့ၣ်လီၤဝဲဒၣ် တၢ်ပိာ်မုၣ်ဖိဝဲန့ၣ်လီၤဘျီန့ၣ် မၤကဆှဲကဆှီဝဲဒၣ်လီၤဘျီ အတၢ်န့ၣ်န့ၣ် စးထီၣ်တနံၤမဲာ်ညါအံၤ အစၢ်သ့ၣ်တဖၣ်န့ၣ်တဲဝဲဒၣ် နတဲတၢ်သ့လံနီၤ, မ့ၢ်လၢနသးတီဒီးပှၤ ဒီးပဒီပုၢ်ဝဲၢ်နွံဂၤဝဲအံၤအဃိ ပစံးဘျုးနၤဒိၣ်မးန့ၣ်လီၤ. ပဟဲက့ၤတုၤဘၣ်လၢပတၢ်လီၢ်တၢ်ကျဲလီၤ. ဆူမဲာ်ညါန့ၣ်န့ၣ် အဝဲတိၢ်နီၣ်တံၢ်ဃာ်နီၤ, သ့ၣ်ဖိနွံခိၣ်ဝဲန့ၣ်န့ၣ် တလိၣ်နဒ့ဘၣ်နီၤ. ဒီးတၢ်ပိာ်မုၣ်ဖိန့ၣ်စံးအီၤ သ့ၣ်ဖိနွံခိၣ်န့ၣ်န့ၣ် အခီပညီန့ၣ် မ့ၢ်တၢ်မနုၤလဲၣ်န့ၣ်လီၤ. ဒီးကၠီဝဲၢ်ကိန့ၣ်တဲအီၤ, သ့ၣ်ဖိနွံခိၣ်အံၤန့ၣ် ပမိၢ်ပပၢ်တူၢ်ဘၣ်န့ၢ်ပှၤ အကဲဝဲပသးသမူလီၤ. အဃိသတးန့ၣ်န့ၣ် မတၤတဂၤမး ဒဲးအီၤတသ့ မၤဘူၣ်အီၤတသ့ဘၣ်န့ၣ်လီၤ. တုၤမ့ၢ်လၢ နတဲဝဲဒၣ်သ့ၣ်စီၣ်ဝဲအံၤ ပမ့ၢ်တသ့ၣ်ညါ ပမ့ၢ်အီၣ်ဘၣ်ဂ့ၤန့ၣ် ဝဲပှၤနာ်က့ၤ ပတဟဲက့ၤတုၤလၢနအိၣ်လၢၤဘၣ်နီၤ. မ့ၢ်လၢပတအီၣ်ဘၣ်ဒံးဘၣ်အဃိသတးန့ၣ်န့ၣ် တၢ်ဆၢကတီၢ် 7 နံၣ်လၢနၤန့ၣ် နကဘၣ်ကဲဝဲဒၣ်တရဲၣ်ခါ လၢတဘၣ်တဲတၢ်ဘၣ်န့ၣ်လီၤ. အဃိသတးနတီဒီးနတၢ်အဲၣ်လီၤ နတီဒီးဝဲပတၢ်ကတိၤအဃိသတးန့ၣ်န့ၣ် ပကထံၣ်ဘၣ်က့ၤနၤ ပသးခု ပကက့ၤအိၣ်ဘၣ်ဂ့ၤ ဒီပုၢ်ဝဲၢ် ခဲစၢ်မုၢ်တနံၤဆူညါန့ၣ် နမ့ၢ်ဒၣ်ပဒီပုၢ်ဝဲၢ်မုၣ်တဂၤန့ၣ်လီၤ. ဖဲန့ၣ်န့ၣ် ဒ့မုၣ်န့ၣ်တဲအီၤ မ့ၢ်လံနီၤ တၢ် 7 နံၣ်ထီၣ်ပူၤန့ၣ် သုဝဲန့ၣ်သုလဲၤအိၣ်ဒ်လဲၣ် သုမၤဒ်လဲၣ် ယတသ့ၣ်ညါဘၣ်. မ့မ့ၢ်ယၤဒီး ယဘၣ်တူၢ်တၢ်နးတၢ်ဖှီၣ်တၢ်ကီတၢ်ခဲညါ နာ်က့ မ့ၢ်လၢယသးတံၢ်ဒီးသုအဃိသတးန့ၣ်န့ၣ် ယတမၤဟးဂီၤယတၢ်အၢၣ်လီၤဘၣ်န့ၣ်လီၤ. ဖဲန့ၣ်အကၠီနွံဂၤန့ၣ် သူၣ်ခုသးခုတဘျီဒီး အဝဲအိၣ်ဆိးပၢၢ်က့ၤဒီး ဒ့မုၣ်တဂၤအံၤ ဒီးတၢ်တဲပူဝဲန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. တၢ်ဘျုးလၢပှၤကိးဂၤဒဲး ကနၣ်ဘၣ်ဝဲဒၣ် ပူဖိဝဲအံၤ လၢပူလၢပျၢၤလၢကစၢၢ်သ့ၣ်တဖၣ်န့ၣ်လီၤ.